ပသံဘၣ်တအိၣ်လၢၤဘၣ်. လၢညါန့ၣ် ကဲဝဲဒၣ်ပကသံၣ်ဝဲဒ့မူဒါခိၣ်, ယလဲၤဒိဝံၤလံ, အအိၣ်လၢတၢ်လီၢ်ခံန့ၣ်, လဲၤဒိန့ၢ်တၢ်ဂီၤ. အဃုဘၣ်လီၤတဲာ်ဒ်သိး အဝဲဒၣ်တၢ်ခိၣ်အါလီၤန့ၣ် အီၣ်က့ၤဒီးလီၤ. ကတအိၣ်လၢၤဘၣ်လီၤန့ၣ် တၢ်ခိၣ်အါလီၤအီၣ်တၢ်လီၤ. ဘံ, အသ့ၣ်မၤစၢၤတၢ်လၢကီၢ်လၢဒ့ဝဲဒီး.